ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ December 21 သီနီၤ 2024 နံၣ်န့ၣ် ထံၣ်ဒၣ်ယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲပၠးတၢ်ကစီၣ်ခိၣ်တီအိၣ်ဝဲခံထံၣ်နီၤ. တၢထံၣ်သုးက့ယဲၢ်နီၤ BGF ဟံးန့ၢ်ဝဲ ကျဲတၢ်ဘံၣ်တၢ်ဘၢအဃိနီၤ ဒုၣ်ဒါန့ၣ် ဆှၢအါထီၣ်အပှၤဆူကတၢၢ်တံာ် တၢ်ကစီၣ်ပာ်ဖျါနီၤ. ခံခါတခါန့ၣ် ဒုၣ်ဒါလၢအဃ့ထီၣ်ကွံာ်လၢမၤနၢၤပျီန့ၣ်နီၤ ပဝဲဒၣ် KNLA န့ၣ် ကညီထူၣ်ဖျဲးသုးမုၢ်ဒိၣ်လူၤခးဒီး ခံသီကတီၢ်ကိးပူၤန့ၣ် သံဝဲအဂၤ 20 နီၤ. ဒီးပှၤမၤန့ၢ်ဝဲတၢ်စုကဝဲၤန့ၣ် ကျိန့ၣ်အခိၣ် 20 တၢ်ကစီၣ်ပာ်ဖျါနီၤ. တဲဆိလၢသုးက့ယဲၢ်နီၤ. ပရၢကညီကီၢ်စဲၣ် ဖၣ်ပူၣ်ကီၢ်ရ့ၣ်နီၤ မုၢ်တြီၢ်ကီၢ်ရ့ၣ် ဒွဲၣ်လိကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤအိးဆီလီၤသးလၢကတၢၢ်တံာ်သုးကလၢၤန့ၣ်နီၤ မၤအါထီၣ်ဝဲဒၣ်အသုးဂံၢ်ဘါအဃိန့ၣ်နီၤ အသုးကလၢၤန့ၣ်ခဲအံၤန့ၣ် မၤအါထီၣ်ဝဲ ဆှၢထီၣ်ဝဲအသုးလၢအဝဲဒၣ် ကတၢၢ်တံာ်နီၤ လီၢ်ကဝီၤဖိလၢထံၣ်ဝဲလၢအမဲာ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ကတၢၢ်တံာ်ဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ အသုးကလၢၤကိးပူၤန့ၣ် ခဲအံၤန့ၣ် ဆှၢအါထီၣ်ဝဲဒၣ်အသုးဂံၢ်ဘါ စဲးဒးန့ၣ်လီၤနီၤ. ကျဲလၢဟဲထီၣ်ဝဲဒၣ်ဒီတကျိၤန့ၣ်နီၤ ဟဲထီၣ်ဖဲ ဟဲအိၣ်ဝဲလၢဖၣ်ဟဲထီၣ်နီၤ ဟဲထီၣ်တဘ့ၣ်အိၣ်ဒီနီၤ အတုၤလၢဖၣ်လီၤခီလၢအိၣ်ဒီနီၤ ခီဒီးလၢအိၣ်ဒီဘျီန့ၣ် မ့ၢ်ဝဲဒၣ်လၢ BGF သုးရ့ၣ် 1014 နီၤ တၢ်ဟဲထီၣ်ဝဲဒၣ် ဟဲထီၣ်ဆှၢဝဲဒၣ်ကါန့ၣ်လီၤနီၤ. လၢဟဲထီၣ်လၢအိၣ်ဒီကျဲဒီတကျိၤ လၢအိၣ်ဒီနီၤ ဟဲထီၣ်လၢ စးထီၣ်လၢအိၣ်ဒီလဲၤထီၣ်လၢကတၢၢ်တံာ်တပၤန့ၣ် မ့ၢ်လဲၤထီၣ်လၢအခီၣ် လဲၤထီၣ်လၢအခီၣ်နီၤ တမ့ၢ်လဲၤဒိးကါသ့ၣ်တဖၣ်န့ၣ်နီၤ တမ့ၢ်ဟးလဲၤဝဲလၢကျဲမုၢ်ပူၤဘၣ်နီၤ ဟးဝဲလၢပှၢ်ပူၤနီၤ လဲၤဝဲကျဲလၢပှၢ်ပူၤန့ၣ်လီၤနီၤ. မ့မ့ၢ်လဲၤလၢပှၢ်ပူၤတနီၤတနီၤနီၤ လဲၤဝဲလၢကျဲမုၢ်ပူၤ လဲၤထီၣ်ဝဲဒၣ်ကါမးနီၤ. ဒီးဒုၣ်ဒါသုးမီၤစိရိၤအသုးကျိၤန့ၣ် BGF သ့ၣ်တဖၣ်န့ၣ် ဟံးန့ၢ်ဝဲကျဲတၢ်ဘံၣ်တၢ်ဘၢနီၤ အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤ. ခီဖျိလၢပူၤတ့ၢ်ကွံာ်အဝဲဒၣ် ထံဆီမဲဒီးအဝဲဒၣ် ကစၢၢ်သၢဖျၢၣ်အသုးလီၤကွံာ်အလီၢ်ခံန့ၣ်နီၤ ဒုၣ်ဒါသုးမီၤစိရိၤအသုးန့ၣ် အိၣ်ဝဲလၢ ကတၢၢ်ဝဲဒၣ် အိၣ်ဝဲလၢကမၤမိၢ်နီၤ အိၣ်လၢကမၤမိၢ်ထီၣ်လၢကတၢၢ်တံာ်န့ၣ် ဟဲထီၣ်လၢ ဟဲဒိးဝဲလၢကါနီၤ အိၣ်ဝဲဒၣ်န့ၣ်နီၤ တၢ်ဒုးဘၣ်ယိၣ်လၢပှၤကဟဲထီၣ်ဒုး ဘၣ်ယိၣ်လၢပှၤကဟဲဒုးဒီးမးနီၤ ပှၤကဟဲဒုးဒီးစခါလၢဝဲဒၣ် ကတၢၢ်တံာ်ဒီးကမၤမိၢ်ဘၢၣ်စၢၤအသုးကလၢၤသ့ၣ်တဖၣ်န့ၣ် ဘၣ်ယိၣ်လၢပှၤတၢ်ပၢဆှၢကရူၢ်ကလဲၤထီၣ်ဒုးရှဲလဲၣ်မၤပျီအဃိန့ၣ် ခဲအံၤန့ၣ် သုးအါထီၣ်ဝဲဒၣ် ဆှၢထီၣ်ဝဲဂံၢ်ဝဲအိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တဘျီန့ၣ် လီၢ်ကဝီၤဖဲန့ၣ်သ့ၣ်တဖၣ် ကမျၢၢ်ထံဖိကီၢ်ဖိနာ်က့န့ၣ် အိၣ်ဝဲတဘူၣ်လၢၤဘၣ်နီၤ. တဘျီန့ၣ် ဃ့ၢ်ဃီၤဝဲလၢသုးက့တၢတကပၤအိၣ်က့ၤန့ၣ် ဃ့ၢ်ဃီၤလၢသုးက့နွံတကပၤအိၣ်က့ၤတဒၣ် ကတၢၢ်တံာ် အကၠီၤကၠံလိာ်သးဒီးကတၢၢ်တံာ် အတၢၢ် 40 နီၤ မ့ၢ်ဝဲဒၣ်လၢသဝီန့ၣ် အဝဲဒၣ် န့ၢ်ကၣ်နီၤ ကသဝီလၢကိးလၢပယီၤကျိာ် တသ့ၣ်ညါဘၣ်နီၤ မ့ၢ်ဝၣ်သိခိၣ်န့ၣ်နီၤ ဝၣ်သိခိၣ်နီၤ ဝၤဒူ တရၣ်အူရၣ် ကၠိဒီ ကၠိဒီတၢ်ပဟံၣ်ကျါနီၤ ဝၣ်ကီၢ်က့နီၤ အိဒီ ကမၣ်မီနီၤ ကမၤမိၢ်မးနီၤ လီၢ်ကဝီၤဖိသ့ၣ်တဖၣ်နာ်က့န့ၣ်နီၤ ဃ့ၢ်ထီၣ်ကွံာ်ဝဲ ဝဲဒၣ်လီၤနီၤ. အါတက့ၢ်န့ၣ်လၢတဒါအူနီၤ ကတၢၢ်တံာ် အီၤစးထီၣ်လၢကမၤမိၢ်တုၤလၢဝဲဒၣ်ကတၢၢ်တံာ်နီၤ လီၢ်ကဝီၤဖိသ့ၣ်တဖၣ်န့ၣ် ဃ့ၢ်ထီၣ်ကွံာ်ဝဲဒၣ်လီၤနီၤ. ဒီးဃ့ၢ်ထီၣ်ဝဲလၢ အဝဲဒၣ် သုးက့နွံတကပၤအိၣ်စ့ၢ်ကီးန့ၣ်လီၤနီၤ. ဃ့ၢ်ထီၣ်လၢသုးက့သၢတကပၤအိၣ်စ့ၢ်ကီးလီၤနီၤ. သုးက့နွံဒီးကဃ့ၢ်ထီၣ်လၢဃိၣ်လိၣ်ကျိမုၢ်ထီၣ်တပၤမးနီၤ. မ့မ့ၢ်လၢသုးခိၣ်ဘိၣ်မီၤဆံၣ်လၢ BGF တီခိၣ်ရိၣ်မဲ 1014 သုးန့ၣ်နီၤ ခဲအံၤန့ၣ် ကိးအါထီၣ်ဝဲဒၣ်သုးလၢကဘၣ်မၤ ပှၤမၢပှၤကဲသုးအသီသ့ၣ်တဖၣ်မးနီၤ ကိးအါထီၣ်ဝဲဒၣ်အိၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်နီၤ ဝဲလၢသုးက့နွံလီၢ်ကဝီၤပူၤတကပၤနာ်က့န့ၣ် လူၢ်ပျဲၢ်ကီၢ်ဆၣ်န့ၣ် BGF သုးသ့ၣ်တဖၣ်နာ်က့န့ၣ် ကိးအါထီၣ်ဝဲသုးပှၤသုးဖိအသီနီၤ. တကးဒံးဘၣ်နီၤ လူၤထၢက့ၤဝဲသုးလီၢ်လံၤလၢပဝဲဒၣ် KNU KNLA သုးလီၢ်လံၤသ့ၣ်တဖၣ်နာ်က့န့ၣ် လူၤထၢဝဲနီၤ လူၤစံယိက့ၤဝဲ အိၣ်ဝဲဒၣ်န့ၣ်လီၤနီၤ. ဒီး BGF တခီန့ၣ်နီၤ အဝဲသ့ၣ်န့ၣ် လူၤစံယိဝဲဒၣ် ပဝဲဒၣ်ကီၢ်သူလ့ၤသုးမးလၢ KNU KNLA တပၤန့ၣ် သုးဖိလီၢ်လံၤသ့ၣ်တဖၣ်မးနီၤ လဲၤလူၤကိးဝဲလဲၤစံယိဝဲတုၤလၢအဟံၣ်အဃီဒၢးလီၢ်န့ၣ်လီၤနီၤ. တနီၤဃီန့ၣ် အါတက့ၢ်ဃီန့ၣ် တအဲၣ်ဒိးကဲသုးလၢၤဘၣ်မးနီၤ. ခီပညီတကဲသုးလၢၤ ကဲဝဲဒၣ် ကီၢ် KNU သုးတမုၢ်လၢၤဘၣ်, ကဲသုးလၢအဂၤတမုၢ်ညါဃီန့ၣ် က့ၤအိၣ်လၢဟံၣ်လၢဃီ ဘၣ်ဆၣ်သနာ်က့န့ၣ် BGF န့ၣ် အဝဲဒၣ် လူၤစံယိလူၤဃုထၢဝဲဒၣ် အိၣ်ဝဲဒၣ်န့ၣ်လီၤနီၤ. တကးဒံးဘၣ်န့ၣ် ဖဲမဟါတနံၤ ဂီၤခီ 9 နၣ်ရံၣ်အဆၢကတီၢ် လၢလူၢ်ပျဲၢ်ကီၢ်ဆၣ်အကိပူၤနာ်က့န့ၣ် ဒုၣ်ဒါသုးမီၤစိရိၤ သုးရ့ၣ်သုးမီၤစိရိၤပှၤသုးဖိသ့ၣ်တဖၣ်နီၤ ဟဲထီၣ်ဝဲဒၣ်ကါခိၣ် 10 ဟဲနုာ်လီၤဖဲလူၢ်ပျဲၢ် အဗျူဟာသုးကလၢၤပူၤန့ၣ်လီၤနီၤ. တၢ်ခးဒံးယၤဝဲလၢအနုာ်လီၤဖဲန့ၣ် မၤတၢ်အိၣ်ဖှိၣ် မၤဝဲတၢ်အိၣ်ဖှိၣ်ဒီး တၢ်ခးဒံးယၤလၢအမၤတၢ်အိၣ်ဖှိၣ်န့ၣ် ကမ့ၢ်ဝဲလၢ ကမၢဝဲပှၤထၢသုးအသီမးနီၤ. ကမၢဝဲထၢသုးအသီနီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တၢ်ပာ်သဲးလိာ်သးန့ၣ်လီၤနီၤ. ကညီကီၢ်စဲၣ်ပူၤန့ၣ် သုးရ့ၣ်သုးမီၤစိရိၤထၢဝဲဒၣ်သုးအသီန့ၣ် ပာ်ဖျါလံမးနီၤ. မဟါန့ၣ်လၢ ဖးအါနီၤ, ဖးအါဖဲဖးအါတိၤန့ၣ် ဖီၣ်ပှၤဂၤ 100 ဘျဲၣ်နီၤ, မၢမၢတၢ်ကဲသုးနီၤ. တနီၤဃီန့ၣ် လဲၤတၢ်က့ၤတၢ်တသ့ၣ်ညါဘၣ်နီၤ, လဲၤဒ်တိၤန့ၣ် ပှၤဖီၣ်အီၤ, ပှၤတဲပီၤတၢ်စွဲမး, ပီၤတၢ်စွဲဒီးဘၣ်ဆၣ်သနာ်က့န့ၣ် ပှၤသ့ၣ်တဖၣ်န့ၣ် ပှၤဆှၢအီၤလၢသုးတၢ်မၤလိအလီၢ်န့ၣ်လီၤနီၤ. တၢ်လီၢ်ကတီၤလီၤခဲအံၤန့ၣ်လၢ လူၢ်ပျဲၢ်ကီၢ်ဆၣ်ပူၤန့ၣ် တၢ်ကထၢဝဲသုးမးနီၤ, BGF ဒီးကထၢယံၤ, BGF ကထၢဒီး ထၢဝဲဒီးမၤစၢၤဝဲဒၣ် ဒုၣ်ဒါသုးမီၤစိရိၤလီၤမးနီၤ. တဘျီယကစးတဲဒီးလၢ သုးက့ 5 လၢတဲလၢ သုးက့ 7 နီၤ. သုးက့ 7 န့ၣ် ဖဲမဟါမးန့ၣ် ပျီလီၢ်ကဝီၤနီၤ, တၢ်ထီၣ်သ့ဝဲဒၣ်သုးမီၤစိရိၤအသုးကလၢၤလၢကိတ့ၢ် အသုးကလၢၤအိၣ်ထီၣ်ဝဲ ကတၢၢ်တဖျၢၣ်မးနီၤ. ဝံၤတဘျီန့ၣ် ဒုၣ်ဒါသုးမီၤစိရိၤန့ၣ် ဃ့ၢ်စံၣ်ဖျိးထီၣ်ကွံာ်ဝဲအိၣ်ဝဲတနီၤအဃိန့ၣ်နီၤ, လၢအဃ့ၢ်စံၣ်ထီၣ်သ့ၣ်တဖၣ်လူၤခးခဲန့ၣ် လူၤခးန့ၣ် တၢ်သံဝဲဒၣ်အဂၤ 20 န့ၣ် ပှၤသ့န့ၢ်ဝဲတၢ်စုကဝဲၤကျိန့ၣ် အခိၣ် 20 စ့ၢ်ကီးန့ၣ်လီၤနီၤ. တၢ်ကစီၣ်ပာ်ဖျါဝဲနီၤ. မၤနၢၤပျီလီၢ်ကဝီၤ ဒုၣ်ဒါသုးမီၤစိရိၤအသုးကလၢၤအိၣ်တ့ၢ်ဝဲဖဲနိၣ်ဒ့သုးကလၢၤနီၤ ခွံတၢသၢန့ၣ် ဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်သုးဖိသ့ၣ်တဖၣ် ထီၣ်ရှဲလဲၣ်မၤပျီအလီၢ်ခံန့ၣ် အဝဲသ့ၣ်န့ၣ် ဃ့ၢ်ထီၣ်ဝဲအဃိဒီး ပှၤလူၤရှဲလဲၣ်မၤပျီအခါန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်အဂီၢ်န့ၣ် ပသ့ၣ်ညါဝဲလၢကညီတၢ်ကစီၣ်ဂံၢ်ခီၣ်ထံးပာ်ဖျါဝဲဒၣ်န့ၣ်လီၤနီၤ. စးထီၣ်လၢ December 19 သီနီၤ ပဝဲဒၣ် ကညီဒီကလုာ်စၢဖှိၣ်ကရၢနီၤ KNU အသုးရ့ၣ်ဝဲၤလီၢ်ခိၣ်သ့ၣ် လီၢ်ခၢၣ်သးလီၢ်လံၤနီၤ ဖဲမၤနၢၤပျီလီၢ်ကဝီၤန့ၣ် ဒုၣ်ဒါသုးမီၤစိရိၤအသုးကလၢၤအိၣ်တ့ၢ်ဝဲဒၣ်တဖျၢၣ်န့ၣ် တၢ်လဲၤနုာ်လီၤရှဲလဲၣ်မၤပျီ ဒုၣ်ဒါသုးမီၤစိရိၤဃ့ၢ်ထီၣ်တဖၣ်န့ၣ်နီၤ ကက့ၤဃ့ၢ်ဝဲလၢလူၢ်ပျဲၢ်ဘၣ်နီၤ, လၢကညီကီၢ်စဲၣ်လူၢ်ပျဲၢ်နီၤ, လၢမဲၢ်သဝီလီၢ်ကဝီၤတကပၤန့ၣ် တၢ်သ့ၣ်ညါဘၣ်န့ၣ်လီၤနီၤ. ဘၣ်ဆၣ်သနာ်က့န့ၣ် တၢ်လၢက့ၤဃ့ၢ်ထီၣ်န့ၣ် ကက့ၤထီၣ်ဆူထးခီန့ၣ် ဒ်သိးပသ့ၣ်ညါတၢ်ကစီၣ်လၢတၢ်ချၢဃုန့ၣ် တဲဝဲဒၣ်က့ၤထီၣ်ဝဲတတုၤနီတလိၣ်ဘၣ်နီၤ. ကက့ၤထီၣ်ဝဲလၢ တၢ်ဖီခိၣ်န့ၣ် ထီၣ်ထံသ့ၣ်ဃံၣ်နီၤ, ကတုၤသ့ၣ်ဃံၣ်ဒီးကထီၣ်လၢနီၢ်တၤ, နီၢ်တၤန့ၣ် ကစဲးလိာ်သးလၢ အဝဲဒၣ်အၣ်ဒရၣ်ကွဲးတုၤလၢ ကိဆီန့ၣ်နီၤ. ဘၣ်ဆၣ်သနာ်က့က့ၤဝဲတတုၤဘၣ်နီၤ လၢကျဲတီၤန့ၣ် ပှၤခးန့ၣ် တၢ်သံတၢ်ဘၣ်ဒိဘၣ်ထံးအါဂီၢ်နီၤ. မ့တမ့ၢ်န့ၣ် ကက့ၤလီၤဒီးလၢ ဃိၣ်လိာ်ကျိတရီးပၤန့ၣ် ကက့ၤလီၤဝဲသုဝဲဒၣ် ပှၤတယာ်လၢဃိၣ်လိာ်တရီးလၢမဲၢ်ကစီ ကက့ၤလီၤသုဝဲဒၣ် က့ၤတခိၣ်လၢနပၤနီၤ ကက့ၤဃီၤဒီးလၢ ဘီတရီနပၤန့ၣ် ဘၣ်ဆၣ်န့ၣ်က့ၤတပၢၢ်ဘၣ်နီၤ လၢနပအိၣ်ခိးခိၣ်တံၢ်ဘံဆွံလီၤနီၤ. အဒီးတၢ်သံသ့ၣ်တဖၣ်န့ၣ် ဘၣ်ဃးဒီးအခိၣ်ဒိၣ်နၢ်ဒိၣ်နီၤ. ဒီးတၢ်သ့န့ၢ်တၢ်စုကဝဲၤန့ၣ် ခဲအံၤပာ်ဖျါတၢ် 23 ခိၣ်နီၤ, မူခိၣ်န့ၣ်တဲခိၣ် 20 နီၤ. အဒုၣ်ဒါသုးမီၤစိရိၤလၢအဃ့ၢ်ထီၣ်သ့ၣ်တဖၣ်န့ၣ်နီၤ, ဖဲလါ December အသီ 20 န့ၣ် တၢ်ဒုးစဲးကဲထီၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤအသုးန့ၣ် သ့ၣ်ညါဝဲဒၣ်တၢ်သံဝဲအဂၤ 20 နီၤ. ဖဲမဟါလၢ December 21 သီနံၤနာ်က့ တၢ်ဒုၣ်ဒါသုးမီၤစိရိၤန့ၣ် အသုးထးသံထီၣ်ဝဲဒၣ်ခံဂၤအိၣ်ဝဲဒၣ်န့ၣ် သ့ၣ်ညါဝဲလၢကညီတၢ်ဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲန့ၣ်လီၤနီၤ. ပှၤလၢအသံသ့ၣ်တဖၣ်န့ၣ် ဘၣ်ဃးဝဲဒီးအသုးခိၣ် အခိၣ်အနၢ်နီၤ, ဒီးတၢ်စုကဝဲၤန့ၣ် တၢ်သ့န့ၢ်ဝဲအိၣ်ဝဲဒၣ် 23 ခိၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤတၢ်နုာ်လီၤခးရှဲလဲၣ်မၤပျီဝံၤအလီၢ်ခံန့ၣ် ဘၣ်ဃးလၢပဝဲဒၣ် KNU လီၢ်ခၢၣ်သးတၢ်ကစီၣ်ပှၤကလုာ်သန့ဃီန့ၣ် တၢ်တပာ်ဖျါဒံးဘၣ်နီၤ, တၢ်သံကွၢ်နာ်က့န့ၣ် တၢ်တသ့ၣ်ညါတၢ်လီၢ်တၢ်စဲးမ့ၢ်နီၤ, တၢ်ကစီၣ်န့ၣ်သ့ၣ်ညါဘၣ်လၢတၢ်မဲာ်ညါ တၢ်ကစီၣ်ပာ်ဖျါမ့ၢ်နီၤ. မၤနၢၤပျီလီၢ်ကဝီၤ ဒုၣ်ဒါသုးမီၤစိရိၤအသုးကလၢၤလၢပထီၣ်သ့ဝဲခါန့ၣ် တၢ်န့ၢ်ဝဲတၢ်စုကဝဲၤန့ၣ် ကျိအါကမ့ၢ်နီၤ, ကျိဖးဒိၣ်န့ၣ် ဘၣ်ဃးဝဲဒၣ်ဒီး 120 မမနီၤ, ဒီးကျိစဲးသ့ၣ်တဖၣ်နီၤ ကျိဖးဒိၣ်ကျိဆံးအါဂီၢ်နီၤ. ဒီးပဝဲဒၣ်လၢကညီဂ့ၢ်ခီၣ်ထံးတၢ်ကစီၣ် သ့ၣ်ညါဝဲလၢကညီဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်အခါန့ၣ် တဲပၠးဝဲန့ၣ်လီၤနီၤ. တကးဒံးဘၣ် ပှၤသ့န့ၢ်ဒုၣ်ဒါသုးမီၤစိရိၤအသုးကလၢၤဖဲလါ December 12 သီခါန့ၣ် ဒုၣ်ဒါသုးမီၤစိရိၤအဃ့ၢ်ထီၣ်သ့ၣ်တဖၣ်န့ၣ် ပှၤဖီၣ်သမူန့ၢ်ဝဲဒၣ်အသုးရ့ၣ်ခိၣ်တဂၤဃုာ်ဒီးပှၤသုးဖိခဲလၢာ်န့ၣ် အိၣ်ဝဲယဲၢ်ဂၤနီၤ. ဒီးတၢ်ကစီၣ်ပာ်ဖျါအသိးန့ၣ် သ့ၣ်ညါဘၣ်လံလီၤနီၤ. ပဝဲဒၣ် KNU အဝဲဒၣ်မၤနၢၤပျီလီၢ်ကဝီၤန့ၣ် စးထီၣ်လၢ 1995 မ့ၢ်နီၤ, ခိၣ်ဘၣ်စးထီၣ်လၢဒုၣ်ဒါသုးမီၤစိရိၤတၢ်ဂိၢ်စုဂိၢ်ခီၣ်န့ၣ်နီၤ, တီၢ်ထဲဖးတီၢ်လီၤပှၤလၢဝဲဒၣ်တၢ်ဘူၣ်တၢ်ဘါအဃိန့ၣ် တုၤလၢခဲအံၤန့ၣ် ပှဲၤထီၣ်နံၣ် 30 နီၤ, လီၤကွံာ်ဝဲန့ၣ်ခဲအံၤန့ၣ် နံၣ် 30 ပှဲၤထီၣ်လီၤန့ၣ် ပဝဲဒၣ်လၢ KNU တကပၤန့ၣ် ထီၣ်ရှဲလဲၣ်မၤပျီန့ၢ်က့ၤဝဲန့ၣ်လီၤနီၤ. တၢ်လၢမၤနၢၤပျီန့ၣ် ဝဲဒၣ်ပှၤကညီဖိဒီး ကိးလၢမၤနၢၤပျီန့ၣ် မၤသ့ၣ်ညါပှၤလီၤမ့ၢ်နီၤ, မ့မ့ၢ်ပယီၤန့ၣ် ကွဲးလၢမၤနၢၤပျီန့ၣ်နီၤ, မၤနၢၤပျီန့ၣ် အတသ့ၣ်ညါဘၣ်, အကဆိကမိၣ်လၢမၤနၢၤ မၤနၢၤန့ၣ်ဒီး တၢ်လၢမၤနၢၤဒီးမၤနၢၤမးနီၤ, တၢ်လၢ လီၢ်ကဝီၤဖဲန့ၣ် ပှၤလၢ ပယီၤမ့ၢ်ထီၣ်သ့န့ၣ် ကွဲးလၢမၤနၢၤယဲလီၤမးနီၤ, ခီပညီမၤနၢၤဝဲဒၣ်လီၢ်ကဝီၤဖဲန့ၣ်န့ၣ် ဝဲဒၣ်ပှၤကညီထီၣ်ကဒါန့ၢ်ဂ့ၤဒီး ဘၣ်ကိးလၢမၤနၢၤန့ၣ်, တၢ်မၤနၢၤခံဘျီတဘျီနီၤ, တဘျီန့ၣ်မၤနၢၤပျီန့ၣ် ပဆီလီၤလၢလၢခီၣ်သးလၢညါခါန့ၣ် ပှၤကိးယုၢ်န့ၣ်မ့ၢ်မၤနၢၤပျီ, ဘၣ်ဆၣ်နာ်က့န့ၣ် လီၤကွံာ်ဝဲဝံၤနံၣ် 30 ပှဲၤထီၣ်န့ၣ်န့ၢ်ကဒါက့ၤနီၤ, ပှၤတၢ်နံၣ် 30 န့ၣ် ပစၢၤတစှၤဘၣ်နီၤ, နံၣ် 30 န့ၣ် ပှၤဖိသၣ်အိၣ်ဖျဲၣ်လၢန့ၣ် နံၣ် 30 ဒီး ကဲထီၣ်ပှၤ သးစၢ်ဖိဖိသၣ်ခွါမုၣ်ကနီၤတကးဒီးတနီၤနီၤဒီး ထီၣ်ဘးလၢသုးခိၣ်သုးနၢ်လၢသုးခိၣ်ဖးဒိၣ်အိၣ်တနီၤလံန့ၣ် နံၣ် 30 ထီၣ်ကိးပနီၤ, စးထီၣ်လၢလီၤကွံာ်လီၢ်ခံန့ၣ် နံၣ် 30 ပှဲၤထီၣ်ဘျီဒီး ခဲအံၤထီၣ်စံးလၢမၤပျီန့ၢ်က့ၤမးနီၤ, ပမၤနၢၤကဒီးတၢ်လၢအသီတဝီနီၤ, ခံဝီတဝီဘၣ်တဲနီၤ, ပှၤလီၤလၢ live ပူၤလၢ TikTok ပူၤန့ၣ်ထံၣ်ဘၣ်နီၤ, တၢ် သိၣ်ဒူဖိတဂၤ သိၣ်ဒူဖိအသိၣ်ဒူစိလၢညါဘၣ်, တဲဝဲဒၣ် သးပၢ်န့ၣ်လၢညါန့ၣ် တၢ်လီၤတၢ်ဒုးပူၤဖဲမၤနၢၤပျီအံၤလီၤမးနီၤ အခီပညီ လီၤဖဲမၤနၢၤပျီဆၢကတီၢ်ခါန့ၣ် သးပၢ်န့ၣ် အတၢ်ဘၣ်ဒိဧါ မ့တမ့ၢ်မုၣ်ကမီၤစိရိၤန့ၣ် တၢ်ဖီၣ်ချုးယဲန့ၣ်, တဘျီန့ၣ် သးပၢ်န့ၣ် အဝဲဒၣ် ဒုၣ်ဒါသုးမီၤစိရိၤတၢ်ကူးဝဲကိးမးနီၤ, ကန့ၣ်အဃိန့ၣ် ခဲအံၤန့ၣ် နံၣ် 30 ပှဲၤထီၣ်န့ၣ် ခဲအံၤန့ၣ် သးထီၣ်မၤန့ၢ်က့ၤလၢမၤနၢၤပျီနီၤ, မ့ၢ်ဝဲဒၣ်တၢ်သးခုလၢသးဂီၢ်ဖးဒိၣ်တမံၤနီၤ, လီၤလၢ TikTok ပူၤန့ၣ်တဲဝဲနီၤ, အဝဲဒၣ်သိၣ်ဒူဖိတဂၤသိၣ်ဒူစိဧါ အဝဲန့ၣ် ပထံၣ်ဘၣ်ယနီၤ လီၤ TikTok ပူၤနီၤ, ကန့ၣ်အဃိန့ၣ် ဝဲဒၣ်ပှၤကညီဖိန့ၣ် ခီဖျိမၤနၢၤပျီန့ၢ်က့ၤန့ၣ် ပမၤနၢၤတၢ်မးနီၤ, တၢ်မၤနၢၤအပျီဖးဒိၣ်မးနီၤ, တၢ်ဝဲန့ၣ်မ့ၢ်န့ၢ် ပမၤနၢၤလံန့ၣ် ခီပညီ ကီၢ်သူလ့ၤန့ၣ် န့ၢ်က့ၤတဝၢ်ဘျဲၣ်လံနီၤ, 60 မျးကယၤလၢပတဲသ့လံမးနီၤ. မ့ၢ်တၢ်ကစီၣ်လၢအမုာ်လီၤ, တၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤ. စံးဘျုးဘၣ်က့ၤမိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.